ကဲ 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 ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါမိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ဘၣ်မုာ်သးဖှံ ကိးနီၢ်ဂၤဒဲးတက့ၢ်န့ၣ် မ့ၢ်ဝဲဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤ တဂီၤညါအံၤ ယဒိးတဲဝဲဒၣ်တၢ်ကစီၣ်တကဲးဖိလီၤ. ဘၣ်မနုၤန့ၣ် ယတတဲလၢတၢ်ကစီၣ်န့ၣ်အိၣ်တဘျုးသီလံ ခီဖျိလၢလဲၤက့ၤဖံးမၤလဲၤတအိၣ်တၢ်တအိၣ်, ဒီးတဲတၢ်ကစီၣ်တချုးဘၣ်. တနံၤညါအံၤဒီး ချံကဒီးလံ နလဲၤဂ့ၤဧါတဂ့ၤဧါဒုး အါဘျီန့ၢ်ဧါတန့ၢ်ဧါဒုး တသ့ၣ်ညါဘၣ်. န့ၢ်မ့ၢ်ဂ့ၤတန့ၢ်မ့ၢ်ဂ့ၤဒီး ပကတဲဆၢအသးနီၤ. တၢ်ကစီၣ်တၢတၢတခါန့ၣ် ယအဲၣ်ဒိးတဲဝဲဒၣ်လၢ အဝဲ ပယီၤအိးထီၣ်က့ၤကျဲအါဘိလၢကီၢ်ပယီၤပူၤ, ပယီၤသုးမီၤစိရိၤအိးထီၣ်က့ၤကျဲအါဘိလၢကီၢ်ပယီၤပူၤ တၢတၢတခါ, ဒီးတၢ်ခံခါတခါန့ၣ် အဝဲ သုးက့တၢတၢ်ဒုး ဒီးသုးက့သၢတၢ်ဒုး တၢ်ဖီၣ်န့ၢ်ဝဲဒၣ်ပယီၤသ့ၣ်တဖၣ် ဒီဒူၣ်ဒီကဝၢၤ ဒီးဆူညါတခါန့ၣ် ရၢၢ်ခၢၣ်ကီၢ်န့ၣ် ပယီၤခးဝဲဒၣ်တၢ်လၢ ကဘီမ့ၢ်နီၤ, ကဘီယူၤန့ၣ်လၢခွံဘ့ၣ်တဘျီဃီ, ဒီးလီၤကဲဝဲဒၣ်တၢ်ဘၣ်ယိၣ်ဘၣ်ဘီဖးဒိၣ်. ဆူမဲာ်ညါတခါန့ၣ် သုးခိၣ်ထူမၠါနဲၣ်အတၢ်ထံၣ်တၢ်ဆိကမိၣ်တၢ်ပာ်သး လၢအပှၤကလုာ်အဖီခိၣ် ဒီးလၢကီၢ်ပယီၤတၢ်အိၣ်သးအဖီခိၣ်ခဲလၢာ်. ဒီးဆူညါတခါန့ၣ် အဝဲကဆ့ၣ်တၢ်အိၣ်သးန့ၣ်လီၤ. ဒီးတၢ်ကစီၣ်ဂၤလၢကီၢ်ပယီၤပူၤဒုးကအိၣ်ဝဲတနီၤ, ဒီးကဘီယူၤအတၢ်ဟူးတၢ်ဂဲၤလၢအဒိၣ်ထီၣ်မုၢ်ထီၣ်ဒုးကအိၣ်ဝဲတနီၤတခါ, ဒီးဆူညါတခါဒုးကမ့ၢ်ဝဲဒၣ် အမဲရကၤဒီးအံရၣ်အတၢ်ဂ့ၢ်တၢ်ကျိၤ, ဒီးဆူညါတခါန့ၣ် ကမ့ၢ်ဝဲဒၣ်ဖုၣ်ခီၣ် ဒီးဖံလံးပံး ဒီးအမဲရကၤ ဒီးပကတဲတရူးအတၢ်ဖံးဆၢထီၣ်လၢ Indo-Pacific အကိးညါပူၤန့ၣ်လီၤ. တၢ်ဂ့ၢ်တၢ်ကျိၤအဝဲန့ၣ်န့ၣ် ယအဲၣ်ဒိးတဲလၢ တၢတၢတခါန့ၣ် ယအဲၣ်ဒိးတဲက့ၤလၢသုးက့သၢတၢ်ဒုးန့ၣ်လီၤ. သုးက့သၢဒီးသုးက့တၢတၢ်ဒုးန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်ကဲထီၣ်အသးဒ်လဲၣ်န့ၣ် ပယီၤအသုးလၢမၤကိၣ်လၢပှၤထီၣ်န့ၢ်ဖဲလ့က့ၣ်ဝံၤ ဒီးက့ၤ ခီပညီန့ၣ် စံၣ်ပြံစံၣ်ပြါ ဒီးလီၤမုၢ်လီၤဖးဝဲဒၣ်န့ၣ်လီၤ. ဒီးခီဖျိလၢတၢ်ဒ့ၣ်စၢၤယံၤအဃိသတးဒီး လီၤမုၢ်လီၤဖး ပြံကနံပြါကနၣ်ဒ်န့ၣ်အဃိသတးဒီး ပှၤတၢ်ပၢၢ်ဆၢဖိသ့ၣ်တဖၣ်လိာ်ဃုအီၤ, ဒီးဖဲလၢလိာ်ဃုအဆၢကတီၢ်န့ၣ် ပထံၣ်ဘၣ်လၢ ပယီၤကဘီယူၤန့ၣ် အဝဲခးတၢ်န့ၣ် လၢမုၢ်ဆါဒီးဆဲးဒီးလၢမုၢ်နၤလီၤ. ဒီးကဘီယူၤန့ၣ် ခးဝဲဒၣ် ဒူဖိသဝီဖိသ့ၣ်တဖၣ်န့ၣ် အဟံၣ်အဃီ အလီၢ်အိၣ်လီၢ်ဆိးန့ၣ်လီၤ. ဒီးပထံၣ်ဘၣ်လၢခးဝဲဒၣ်ဒ်အံၤအဃိသတးဒီး လၢတၢ်ဘီတၢ်ဒုးန့ၣ် ဒူဖိသဝီဖိသ့ၣ်တဖၣ်န့ၣ် ဘၣ်ဃ့ၢ်ထီၣ်ဝဲဒၣ်န့ၣ် အိၣ်ဝဲဒၣ် လီၢ်ပှဲၤကဲထီၣ်ဝဲဒၣ် displace ပှၤကညီလၢတအိၣ်ဘၣ်လၢလီၢ်ကျဲန့ၣ် ပှၤ 2000 ဘျဲၣ်ညါ အဝဲန့ၣ်တခါ, ဒီးဒ်န့ၣ်အသိးပယီၤလၢအဃ့ၢ်ဖျိးသ့ၣ်တဖၣ်န့ၣ် စံၣ်ဝဲဒၣ်ဒီးပထံၣ်ဘၣ်လၢပှၤဖီၣ်န့ၢ်အီၤန့ၣ် ချုးဝဲဒၣ် 20 ဘျဲၣ်လံ. ဘၣ်မဟါတကနံၤန့ၣ် အဝဲတၢ်ချုးန့ၢ်အီၤခဲလၢာ်ခဲဆ့န့ၣ် ပှၤ 30 ဘျဲၣ်လံ. ဒီးဆိကမိၣ်သးကလၢာ်အသးန့ၣ်ဘျီလံ. ဒီးတကးဒံးဘၣ်န့ၣ် ခဲန့ၣ်လၢတၢ်ဘီအစခါန့ၣ် ပထံၣ်ဘၣ်လၢတၢ်ဒုးန့ၣ်ဆူၣ်ဝဲဒၣ်, တၢ်ဒုးဆူၣ်ဝဲဒၣ်ဒီးအဝဲန့ၣ်န့ၣ် ပယီၤအသုး ခီပညီ ပယီၤအသုးန့ၣ် ထဲတမံၤန့ၣ်န့ၣ် မၤနၢၤက့ၤဝဲဒၣ်တၢ်လၢ ကဘီယူၤန့ၣ်လီၤ. ဒီးဖဲမဟါတနံၤခံနံၤန့ၣ် ပထံၣ်ဘၣ်လၢ တၢ်ကစီၣ်န့ၣ်ပာ်ဖျါဝဲဒၣ်လၢ ပကတဲလဲၣ်န့ၣ် အဝဲတ့ၢ်လီၤဝဲဒၣ်တၢ်အီၣ်တၢ်အီဒီးအဝဲန့ၣ်န့ၣ် ပှၤ KNLA PDF သ့ၣ်တဖၣ်န့ၣ် ဖီၣ်န့ၢ်စ့ၢ်ကီးဝဲဒၣ်တၢ်န့ၣ် အါအါဂီၢ်ဂီၢ်န့ၣ် ပတဲသ့လီၤမး. ဒီးဒ်န့ၣ်အသိးန့ၣ် ပကွၢ်က့ၤလၢသုးက့သၢတပၤန့ၣ် အဝဲမၤန့ၢ်စ့ၢ်ကီးဝဲဒၣ်ပယီၤတၢ်လီၢ် လၢလံာ်မ့ၣ်အူကျဲတတီၤ, ဒီးဖဲအခးဝဲဒၣ်န့ၣ် အသုးရ့ၣ်ခိၣ်ဒီးအသုးရ့ၣ်ခိၣ်ခံ အသံ ဒီးအပှၤန့ၣ်သံတနီၤ, ဒီးပှၤမၤန့ၢ်အကျိဒီးအခိၣ်စှၤစှၤဖိလီၤ. ဒီးအဝဲန့ၣ်ခီဒုးမ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါန့ၣ်လီၤ. ဒီးဆူညါတခါန့ၣ် ယအဲၣ်ဒိးပာ်ဖျါဝဲဒၣ်လၢ ခီဖျိလၢပယီၤန့ၣ် မ့ၢ်အီၤလဲၤထီၣ်ဝဲဒၣ်ကိးလီၤသးလၢကီၢ်ခိၣ်ဝံၤအလီၢ်ခံန့ၣ်, ဒ်သိးလၢအဝဲန့ၣ်န့ၣ် ကန့ၢ်ဘၣ်ဝဲဒၣ် သံက့တမၤက့လၢထံဂုၤကီၢ်ဂၤ လၢအဝဲန့ၣ်မုၢ်ကျိၤဝဲၤကွာ်မ့ၢ်ဂ့ၤ ထံရူၢ်ကီၢ်သဲးမ့ၢ်ဂ့ၤ အကလုာ်ကလုာ်န့ၣ် ပထံၣ်ဘၣ်လၢအဝဲန့ၣ်ကျဲးစၢးဝဲလီၤ. ဖဲလၢအကျဲးစၢးဝဲဒၣ်ဒ်အံၤအဃိသတးဒီး ပ ပထံၣ်ဘၣ်လၢအမၤဝဲဒၣ်ဒ်လဲၣ်န့ၣ် အဝဲ ဖဲလၢအကျဲးစၢးဝဲဒၣ်ဒ်ဒီး ပထံၣ်ဘၣ်လၢကျဲတနီၤနီၤန့ၣ် အဝဲအိးထီၣ်က့ၤဝဲနံၤန့ၣ်လီၤ. ပကွၢ်က့ၤလၢ ချင်းပြည်နယ် လၢဖလး မြို့ န့ၣ် အဝဲက့ၤကဒါက့ၤဝဲဒၣ်ဒီး တကတီၢ်ဃီ အဝဲဆှၢလီၤစ့ၢ်ကီးဝဲဒၣ် က့ၤနုာ်လီၤက့ၤဝဲနံၤ ဒီးတကတီၢ်ဃီဒီး ဆှၢလီၤစ့ၢ်ခူစ့ၢ်ကီးဝဲဒၣ်ဒီး ပကတဲလၢပှၤတၢ်ပၢတၢ်ပြးပှၤဘၣ်မူဘၣ်ဒါစ့ၢ်ကီးန့ၣ်လီၤ. တခါ ဒီးဒ်န့ၣ်အသိးန့ၣ် မြဝတီ စ့ၢ်ကီးတုၤလၢဟဲက့ၤထီၣ်နံၤန့ၣ် အဝဲဆှၢထီၣ်စ့ၢ်ကီးဝဲဒၣ် အတၢ်ပှၤပၢတၢ်ပြးတၢ်သ့ၣ်တဖၣ်လီၤ. ဒီးဒ်န့ၣ်အသိးန့ၣ် ပမ့ၢ်လၢပကတဲလၢဒ်သိးအဝဲ ဖရူဆို ဒီးမီၤစိၤဒီး ကဆှၢက့ၤပှၤတၢ်ပၢတၢ်ပြးဒီး တနၢ်ဟူဒံးဘၣ်. ဘၣ်ဆၣ်နာ်က့လၢ မူဘျဲဖဲၣ်ခိၣ်ဃီန့ၣ် တဲဝဲဒၣ်လၢဆှၢစ့ၢ်ကီးဝဲဒၣ်အတၢ်ပၢတၢ်ပြး ပှၤပၢတၢ်ပြးတၢ်လံန့ၣ်လီၤ. အဝဲန့ၣ်တခါ ဒီးဒ်န့ၣ်အသိးန့ၣ် လီၤဆီဒၣ်တၢ်လၢ ဖဲမဟါတနံၤန့ၣ် လီၤဆီဒၣ်တၢ်လၢအဝဲန့ၣ်န့ၣ် ဟီၣ်ဒၣ်လၢ ပကတဲလဲၣ်န့ၣ် မါတလ့ ဒီးအဝဲန့ၣ် မြစ်ကြီးနား အဘၢၣ်စၢၤန့ၣ် အဝဲသ့ၣ်တဖၣ်န့ၣ် လဲၤထီၣ်န့ၢ်က့ၤဝဲဒၣ်ဝံၣ်တဖျၢၣ် ဝံၣ်တဖျၢၣ် တဖျၢၣ် ဝံၣ်တဖျၢၣ် ဒီးအဝဲတုၤလၢထီၣ်န့ၢ်က့ၤဝံၣ်တဖျၢၣ် ဝံၣ်တဖျၢၣ်ဘျီန့ၣ်န့ၣ် အဝဲဆှၢစ့ၢ်ကီးဝဲဒၣ်ဒီး အပှၤပၢတၢ်ပြးတၢ်သ့ၣ်တဖၣ်န့ၣ်လီၤ. အဝဲစံးဝဲဒၣ်လၢတဘျီညါဒုး လ့ၣ်လိၤဝဲဒၣ်န့ၣ်လံလီၤ. ဘၣ်ဆၣ်နာ်က့ပယီၤအသုးန့ၣ် ထီၣ်ဝဲဒၣ်လၢာ်သးအီၣ်သိလီၤ. ထီၣ်ဝဲဒၣ်တုၤဝဲဒၣ်လၢတိၢ်နီၣ်ဝဲဒၣ်ဒီး KIA KIO လၢရွှေဂူ အဟီၣ်ကဝီၤန့ၣ် ပထံၣ်ဘၣ်လၢ ပယီၤအသုးသ့ၣ်တဖၣ်န့ၣ် ဘၣ်သဂၢၢ်ဒီး PDF ဒီး KPDF သ့ၣ်တဖၣ်န့ၣ် ဒိၣ်ဒိၣ်မုၢ်မုၢ်, ဒီးအဝဲသ့ၣ်တဖၣ်န့ၣ် ပထံၣ်ဘၣ်လၢ အဝဲန့ၣ်ဘၣ်ဂုၤက့ၤခံနံၣ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဒ်န့ၣ်အသိးန့ၣ် ဖဲမဟါကိၣ်လၢပှၤထီၣ်န့ၢ်ဝဲဒၣ်လၢမူညံတခီပၤန့ၣ် ပှၤထီၣ်န့ၢ်ဝဲဒၣ်တၢ်လီၢ်တၢ်ကျဲ တတီၤခံတီၤဒီးအဝဲန့ၣ်န့ၣ် ပထံၣ်ဘၣ်လၢ ရှမ်းနီ အကရၢဃီန့ၣ် အဝဲ ပာ်ဒ့ၣ်ပာ်ကမၣ်ဝဲဒၣ်လၢတၢ်ပှၤထီၣ်ဝဲဒၣ်တၢ်လီၢ်အံၤန့ၣ် အဝဲကပာ်ဃုာ်ဝဲဒၣ်ဒီး SSPP SSA လီၤန့ၣ် အဝဲကွဲးဒၣ်ဒ်န့ၣ် ဘၣ်ဆၣ်ဒီးလၢတၢ်ဂ့ၢ်တၢ်ကျိၤတခါအံၤအဖီခိၣ်န့ၣ် SSPP ဒီး SSA ဟီန့ၣ် အဝဲညံလိာ်ဝဲဒၣ်လၢ သးတပာ်ဃုာ်ပာ်ဂီၢ်လၢပှၤလဲၤမၤတၢ်သ့ၣ်တဖၣ်အံၤအကျါဘၣ်န့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲလၢ နမ့ၢ်ကွၢ်က့ၤလၢတၢ်လီၢ်တတီၤမ့ၢ်ဂ့ၤတတီၤမ့ၢ်ဂ့ၤန့ၣ် ခဲအံၤန့ၣ် နမ့ၢ်ကွၢ်လၢတၢ်ကစီၣ်အပူၤန့ၣ် လီၤဆီဒၣ်တၢ်လၢ ကီၢ်သူလ့ၤဟီၣ်ကဝီၤန့ၣ် ပယီၤသုးသ့ၣ်တဖၣ်န့ၣ် ထိဝဲဒၣ်သုးကျိၤန့ၣ်တၢ်လီၢ်တဘျုးတီၤညါ ဒီးထိဝဲဒၣ်တၢ်လီၢ်တဘျုးတီၤန့ၣ် ကဲထီၣ်ဒ်လဲၣ်န့ၣ် ပယီၤအသုးသ့ၣ်တဖၣ်န့ၣ် အဝဲထိဝဲဒၣ်လၢအခီၣ်ဒ့တန့ၢ်လၢၤဘၣ်. အဃိသတးဒီးခဲအံၤန့ၣ် အဝဲမၤနၢၤဝဲဒၣ်တၢ်လၢကဘီယူၤ ဒီးပထံၣ်ဘၣ်လၢ ပနၢ်ဟူပှၤတဲမ့ၢ်နီၤ, တုၤဒၣ်လဲာ်လၢမုၢ်ဝါထီၣ် မုၢ်ဝါထီၣ်န့ၣ် အဝဲဟးဆှးစခါလံ, မုၢ်ဝါထီၣ် မုၢ်ဝါထီၣ်န့ၣ် ဟးဆှးစခါလံ, ဘၣ်ယိၣ်လၢပှၤကထီၣ် ပှၤကခါ ပှၤကမၤဒ်လဲၣ်န့ၣ် အဝဲဟးကွၢ်စ့ၢ်ကီးတၢ် ဒီးတကတီၢ်ဃီန့ၣ် ဒိဃုာ်စ့ၢ်ကီးဒီး drone အဝဲန့ၣ် ပကတဲဒ်လဲၣ်န့ၣ် ဒူဖိသဝီဖိတၢ်လီၢ်ဖဲလဲၣ် ဖံးအီၣ်မၤအီၣ်ကလဲၣ် ကွၢ်စ့ၢ်ကီးဝဲဒၣ်တၢ်ဟူးတၢ်ဂဲၤသ့ၣ်တဖၣ် နမ့ၢ်တုၤလၢတၢ်ကဲထီၣ်အသးလံန့ၣ် အဝဲဟးခးဝဲဒၣ်ပှၤထံ ပှၤဒူပှၤသဝီ ဟးခးဝဲဒၣ်ပှၤတၢ်လီၢ်တၢ်ကျဲ ဒီးဟးခးဝဲဒၣ်ပှၤဒူပှၤသဝီ ဒ်သိး ပကတဲ တၢ်ဘါယွၤသရိာ်မ့ၢ်ဂ့ၤ ကၠိကီၢ်မ့ၢ်ဂ့ၤ ဒီးခးဃုာ်စ့ၢ်ကီးဝဲဒၣ်ဒီး ပကတဲလၢ ခးဃုာ်စ့ၢ်ကီးဝဲဒၣ်ဒီး ဒ်သိး သီခါဘူၣ်သီခါဖၠၣ်မ့ၢ်ဂ့ၤသ့ၣ်တဖၣ်န့ၣ် အိၣ်စ့ၢ်ကီးန့ၣ်လီၤ. အဃိသတးဒီး အဝဲန့ၣ်မ့ၢ်တၢ်တခါလၢကညီဖိသ့ၣ်တဖၣ် ကြၢးပလီၢ်သူၣ်ပလီၢ်သး ဒီးကြၢးပာ်သူၣ်ပာ်သးလၢတၢ်ဂ့ၢ်အဝဲအံၤန့ၣ်လီၤန့ၣ် အဝဲတၢ်လၢပအဲၣ်ဒိးတဲအီၤတခါ ဒီးဆူညါတခါန့ၣ် ယအဲၣ်ဒိးတဲဒံးလီၤ. အဝဲန့ၣ်န့ၣ် ဖဲမဟါတနံၤန့ၣ် တၢ်ကစီၣ်န့ၣ် နမ့ၢ်ကွၢ်ထံလၢပံၤနဲၣ်တဘ့ၣ်တဘ့ၣ်တဘ့ၣ်အပူၤန့ၣ် တၢ်လၢအဘှံးဘှါအီထီလၢပှၤကညီ ပှၤကစၢ်ကလုာ်ကဒဲကဒဲအကျါဒုးအိၣ်ဒၣ်ပှၤကညီလီၤ. အကစၢ်ပှၤကလုာ်ကဒဲကဒဲအကျါန့ၣ်အိၣ်ဒၣ်ပှၤကညီလီၤ. နမ့မ့ၢ်လၢ နမ့ၢ်ကွၢ်လၢပှၤတဖုပှၤတကရၢအကျါအီၤဒီး ပှၤဘှံးဘှါအီထီကတၢၢ်အီၤဒီးလၢ ရှမ်းပြည်နယ် နီၤ, ရှမ်းပြည်နယ် န့ၣ် အိၣ်ဝဲဒၣ်တဘျုးကထၢညါ အဝဲန့ၣ်တခါ, နာ်က့န့ၣ် အဘှံးဘှါအီထီဒ်လဲၣ်ဂ့ၤဒ်လဲၣ်ဂ့ၤဘၣ်ဆၣ်ဒီး တၢ်လၢအတယၢၢ်ကဃၢဒိၣ်န့ၢ်ဒံး ပကတဲလၢရၢၢ်ခၢၣ်အီၤဒုးတအိၣ်ဝဲဘၣ်. ဘၣ်မနုၤလဲၣ်န့ၣ် ရၢၢ်ခၢၣ်ကီၢ်အတၢ်အိၣ်သးဒီးကလုာ်ဂၤကီၢ်အတၢ်အိၣ်သးဒုးလီၤဆီလိာ်သးဒ်လဲၣ်န့ၣ် ပှၤကညီန့ၣ် အဘှံးဘှါအီထီဒ်လဲၣ်န့ၣ် ကထီၣ်တုၤလၢ international case မ့ၢ်နီၤ, ကထီၣ်တုၤလၢဟီၣ်ခိၣ်ဒီဖျၢၣ်အတၢ်ဂ့ၢ်တၢ်ကျိၤန့ၣ် အိၣ်ဝဲဒၣ်လၢအစှၤလီၤ. ကထီၣ်ဒၣ်ဖဲပကတဲ gambling casino တခါန့ၣ် ဘၣ်ဆၣ်သနာ်က့န့ၣ် အဝဲတမ့ၢ်လၢကမၤလီၤတံၢ်လီၤဆဲးက့ဘၣ်. နာ်က့န့ၣ် မ့မ့ၢ်လၢ ပတဲလၢတၢ်လၢယအဲၣ်ဒိးတဲအီၤန့ၣ် ရၢၢ်ခၢၣ်ကီၢ်လီၤ. ရၢၢ်ခၢၣ်ကီၢ်ဃီဒုး နမ့ၢ်ကွၢ်ထံက့ၤဃီဒုး အဝဲ မ့ၢ်ဝဲဒၣ်တၢ်တခါလၢ အဝဲမၤဝဲဒၣ်သးရှ့ရှ့ လၢအဝဲန့ၣ်န့ၣ် ပကတဲမၤသးရှ့ရှ့လၢအဝဲန့ၣ် ဘၣ်ထွဲဘၣ်ဃးဒီး international case လံန့ၣ်လီၤန့ၣ် ပတဲသ့လီၤ. မ့ၢ်ကွၢ်ဖဲ 2006 2007 န့ၣ် ခီဖျိလၢ ပှၤသူဝဲဒၣ် genocide ဒီး ethnic cleansing သ့ၣ်တဖၣ်တၢ်မၤ ဒၢးမၤလီၤဝဲဒၣ် Rohingya သ့ၣ်တဖၣ်န့ၣ်ဒီးဒုးအဝဲ တၢ်ဂ့ၢ်တၢ်ကျိၤဒုးထီၣ်ဘးလံ. ဘၣ်ဆၣ်နာ်က့ခဲအံၤန့ၣ်န့ၣ် မ့ၢ်ကွၢ်က့ၤလၢ အဝဲ ULA ဒီး AA သ့ၣ်တဖၣ်က့ၤပၢဘၣ်က့ၤဝဲဒၣ် အီၤအဃိသတးဒီးအဝဲန့ၣ်န့ၣ် ပကတဲလဲၣ်န့ၣ် မၤသးတအိၣ်သးန့ၣ်ဂၢၢ်ထီၣ်က့ၤတကဲးဖိ, ဘၣ်ဆၣ်ဒီးတၢ်လၢလီၤသးတမုာ်တခါအီၤဒုး မ့ၢ်ဝဲဒၣ် Rohingya Muslim လၢအအိၣ်ဝဲဒၣ်ဖဲန့ၣ်သ့ၣ်တဖၣ်ဒီးဖီၣ်တၢ်စုကဝဲၤ ဒီးပကတဲလၢ recruit ဝဲဒၣ်ပှၤသီ ဒီးအဝဲန့ၣ်မၤတရီတပါဝဲဒၣ် ဒ်သိးရၢၢ်ခၢၣ်မ့ၢ်ဂ့ၤလၢ ပတဲတၢ်လၢတၢ်ကတိၤမၤတရီတပါန့ၣ် တမ့ၢ်ထဲ မၤတရီတပါဒီးပှၤပိာ်မုၣ်ပိာ်မၢၤဘၣ်, မၤသံမၤဝီစ့ၢ်ကီးဝဲ, ဒီးမၤဟးဂူာ်ဟးဂီၤပှၤတၢ်အိၣ်တၢ်ဆိးအလီၢ် တၢ်ဖံးတၢ်မၤအလီၢ်ကလုာ်ကလုာ်အဃိသတးဒီး ပတဲလၢအမၤတရီတပါဝဲန့ၣ်သ့န့ၣ်လီၤ. ဒီးဒ်န့ၣ်အသိးန့ၣ် ဖဲမဟါတနံၤဟီန့ၣ် အဝဲ ပထံၣ်ဘၣ်လၢ Rohingya ပှၤဖီၣ်တၢ်စုကဝဲၤကဒဲကဒဲနာ်က့န့ၣ် တဖိးလိာ်ပှီၢ်လိာ် တဖိးလိာ်တဲလိာ်အသးဘၣ်. ဘၣ်မနုၤအဃိလၢပတဲတဖိးလိာ်ပှီၢ်လိာ် တဖိးလိာ်တဲလိာ်အသးလဲၣ်န့ၣ် အဝဲကဒဲကဒဲနာ်က့န့ၣ် တနာ်အီၤလိာ်အသးဘၣ်. ပထံၣ်ဘၣ်လၢအဝဲဟီန့ၣ် မၤဒ်လဲၣ်န့ၣ် ဖဲမဟါကိၣ်န့ၣ် အရိၣ် အဝဲအပှၤ အခိၣ်တဂၤန့ၣ် ဘၣ်တၢ်ခးသံကွံာ်လၢ အဝဲန့ၣ် ဒုက္ခသည်ပူၤ, ဒီးမ့ၢ်ဆ့ၣ်နီၤအါတနံၤ တၢ်ခးသံကဒီးအသီတဂၤ, အဃိသတးန့ၣ် အ့ၣ်လိာ်တိၢ်နါသးလၢပှၤထံပှၤကီၢ်လၢ Bangladesh တပၤနာ်က့န့ၣ် ပတဲသ့လီၤမး, အဝဲန့ၣ်တခါ ဘၣ်ဆၣ်ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ် case သ့ၣ်တဖၣ်ခဲလၢာ်ဟီဒုး နမ့ၢ်သံကွၢ်လၢသုးခိၣ်ထိမၠါန့ၣ်ဟီန့ၣ် တၢ်သံကွၢ်အီၤ ပှၤသံကွၢ်အီၤတၢ်ကတိၤကလုာ်ကလုာ်လီၤ. ဘၣ်ဆၣ်သနာ်က့န့ၣ် အဝဲတဲဝဲဒၣ်တၢ်ပာ်သးန့ၣ်လဲၤလဲၤ ဒ်သိးလၢပှၤသ့ၣ်တဖၣ်န့ၣ် ကဖံးသကိးမၤသကိးတၢ်ဒီးအီၤ ဒ်သိးပှၤသ့ၣ်တဖၣ်န့ၣ် ကအိၣ်ဃူအိၣ်ဖိးဒီးအီၤအဂီၢ်န့ၣ် တဲဝဲသ့ဖးဒိၣ်ညါမးနီၤ. နာ်က့ခဲအံၤနာ်က့န့ၣ် တၢ်ကွၢ်ဆၢၣ်မဲာ်လၢရၢၢ်ခၢၣ်ကီၢ်န့ၣ် မ့ၢ်ဝဲဒၣ်တၢ်တခါလၢ ကွၢ်ဆၢၣ်မဲာ်စ့ၢ်ကီးဒီး ပကတဲပှၤ recruit ဝဲဒၣ်ပှၤအသီ ဒ်သိးခီပညီန့ၣ် စၢဖှိၣ်ဝၣ်ဖှိၣ်ထုးထီၣ်ဝဲဒၣ်ပှၤအသီ လၢကပာ်ဖှိၣ်က့ၤမၤသကိးတၢ် ဒ်သိးကကဲကနုာ်လီၤလၢသုးသ့ၣ်တဖၣ်န့ၣ်လီၤ. ဒီးလၢတၢ်ရဲၣ်တၢ်ကျဲၤဒ်အံၤအဃိသတးဒီး ပထံၣ်ဘၣ်လၢ ပှၤတနီၤနီၤ ပှၤကမျၢၢ်ဖိတနီၤနီၤထီဒါအိၣ် တဲအါတဲဂီၢ်တၢ်အိၣ် ဘၣ်ဆၣ်ဒီး အဝဲမ့မ့ၢ်လၢပှၤတဲတၢ်ပၢမဟါကိၣ်တဂၤ ထုးထီၣ်ဝဲဒၣ်လံာ်တဘ့ၣ် ဘၣ်ထွဲဘၣ်ဃးလၢတၢ်ထၢတၢ်မၤပှဲၤဝဲဒၣ်သုးဂံၢ်ဘါပှၤသီသ့ၣ်တဖၣ်န့ၣ် ဒ်အံၤလီၤ. တဲဝဲဒၣ်လၢခီပညီန့ၣ် ဒ်သိးလၢနဲၣ်ငါဒီး ဂိၢ်တၢ်မး ယခဲပံး လၢယခဲပံးန့ၣ်အဂီၢ်န့ၣ် တၢ်လၢပှၤမၤဝဲဒၣ်တၢ်လၢရူလၢတ့ တၢ်လၢလီၤဖျဲးလီၤဟိသ့ၣ်တဖၣ် မ့ၢ်လၢမ့ၢ်ပှဲၤလံန့ၣ် အဝဲတထၢလၢသုးအသီဘၣ်. ဒီးပှၤလၢအဝဲန့ၣ်န့ၣ် မ့ၢ်နုာ်လီၤဘၣ်ဖုလၢ တၢ်ပၢတၢ်ပြးဒ်သိးလၢကိးသ့ဝဲၤကျိၤမ့ၢ်ဂ့ၤ လၢပၢၤကီၢ်ဝဲၤကျိၤမ့ၢ်ဂ့ၤန့ၣ် အဝဲတဲဒၣ်လၢပူၤဖျဲးဝဲဒၣ်ဒီး အဝဲန့ၣ်ကဘၣ်မၤဝဲဒၣ်သုးလံန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ် Western News သ့ၣ်တဖၣ်န့ၣ် တၢ်ကစီၣ်ပာ်ဖျါစ့ၢ်ကီးန့ၣ်လီၤ. ဒီးတၢ်လၢလီၤသးတမုာ်တခါန့ၣ်ဒ်လဲၣ်န့ၣ် ရၢၢ်ခၢၣ်ကီၢ်ခဲအံၤန့ၣ် ပယီၤထိဝဲဒၣ် အသုးကျိၤလၢအခီၣ်ဒ့တန့ၢ်လၢၤဘၣ်. အဃိသတးဒီးတၢ်လၢအဝဲသ့ၣ်မၤဝဲဒၣ် ပကတဲလၢ တၢ် operation ဝဲန့ၣ်ဒီးကကိးဝဲဒ်လဲၣ်ဒီးပတသ့ၣ်ညါဘၣ်. နပသ့ၣ်ညါထဲတမံၤဟီဒီး အဝဲန့ၣ်န့ၣ် မၤဝဲဒၣ်ပကတဲလဲၣ်န့ၣ် တၢ်လီၢ်တတီၤတတီၤန့ၣ် မ့ၢ်တုၤလၢမုၢ်သးလဲၤခးဝဲန့ၣ် ကဘီယူၤနၤစှၤကတၢၢ်န့ၣ် နွံဘ့ၣ်ဃိးဘ့ၣ် နွံဘ့ၣ်ဃိးဘ့ၣ် ခးဝဲဒၣ် ဒီးတၢ်ဂ့ၢ်ဝဲန့ၣ်ဟီန့ၣ် ပထံၣ်ဘၣ်စ့ၢ်ကီးလၢ Western News တၢ်ကစီၣ်ပာ်ဖျါဝဲဒိဃုာ်စ့ၢ်ကီးဒီးတၢ်ဂီၤမူ ပကတဲလၢယိမံၤသးကါန့ၣ်လီၤ. ဘၣ်ဆၣ်နာ်န့ၣ်န့ၣ် ဝဲပအိၣ်န့ၣ် ပှၤကိးဂၤဒဲးသ့ၣ်ညါလီၤ. လၢကီၢ်သူလ့ၤအပူၤန့ၣ် ကဘီယူၤဟဲခးတၢ်တဘ့ၣ်မးန့ၣ် ပှၤပျံၤတၢ်ဖုးတၢ် ဒီးပှၤဘၣ်ဒိဘၣ်ထံးန့ၣ် အိၣ်ဝဲကလုာ်ကလုာ်လီၤ. ဘၣ်ဆၣ်သနာ်က့န့ၣ် မ့ၢ်လၢန့ၣ်တခါဒီး ပှၤလဲၤတဘျီဃီလၢပှၤလၢ ကဘီယူၤ လွံၢ်ဘ့ၣ်ယဲၢ်ဘ့ၣ်ဃုဘ့ၣ်နွံဘ့ၣ်ဒုးတလိၣ်လၢနတဲအဂ့ၢ်ဘၣ်နီၤ, ကမ့ၢ်တၢ်တခါလၢ အလီၤသးဘၣ်ဒိဖးဒိၣ်လီၤမ့ၢ်နီၤ. အဝဲန့ၣ်ဒီးတၢ်လၢပအဲၣ်ဒိးတဲစ့ၢ်ကီးန့ၣ်လီၤ. ဒီးဖဲမဟါတနံၤန့ၣ် ယထံၣ်ဘၣ်တၢ်ကစီၣ်ဟးထီၣ်ဝဲဒၣ်တဘျုးခါညါ, ဘၣ်ဆၣ်ဒီးအီၣ်မ့ၢ်မိၣ်တၢ်တုၤထီၣ်ထီၣ်ဘး ဒီးတၢ်တုၤလၢဖီတၢၣ် အိၣ်ဝဲဒၣ်ထဲလဲၣ် တအိၣ်ဝဲဒၣ်ထဲလဲၣ်ခီဒီး တၢ်ကစီၣ်တပာ်ဖျါလီၤတံၢ်လီၤဆဲးဒံးဘၣ်. ဘၣ်မနုၤဃိပတဲတၢ်ကစီၣ်တပာ်ဖျါလီၤတံၢ်လီၤဆဲးလဲၣ်န့ၣ် အဝဲ ကပစ 16 မ့ၢ်နီၤ, ဖဲညီၣ်ကၠိ အဗျူဟာအကပၤဖဲ ကပစ 16 ကဘၣ်လိ အကပၤဖဲန့ၣ်န့ၣ် အဝဲန့ၣ်ပထံၣ်ဘၣ်လၢတၢ်ဒုးတၢ်ယၤသ့ၣ်တဖၣ်န့ၣ် ဆူၣ်ဝဲဒၣ်ဒိၣ်မး, ဒီးပယီၤသုးနာ်က့ၤန့ၣ် ဘၣ်ဂုာ်လိာ်ဝဲဒၣ်န့ၣ် ဆူၣ်ဒိၣ်မးလီၤန့ၣ် အဝဲတၢ်ကစီၣ်ပာ်ဖျါဒၣ်န့ၣ်လီၤ. ဒီးတၢ်ကစီၣ်ပာ်ဖျါဝဲဒၣ်လၢအဝဲ AA အပှၤ လၢအသီတဖၣ်န့ၣ် နုာ်လီၤဝဲဒၣ် ဒီးခါကၠိဝဲဒၣ် ကပစ အပူၤန့ၣ် ပကတဲလၢခုၣ်ထီၣ်ဟးဂီၤ ခုၣ်လံလူလံန့ၣ် အဝဲပတဲသ့လီၤမ့ၢ်နီၤ. လၢတၢ်ဂ့ၢ်အဃိသတးန့ၣ်ဒီး မ့ၢ်အကတုၤထီၣ်ထီၣ်ဘးဖီတၢၣ်ဆံးယံာ်လဲၣ်, တတုၤဆံးယံာ်လဲၣ်, ကန့ၢ်ဆံးယံာ်လဲၣ် တန့ၢ်ဆံးယံာ်လဲၣ် ဟီဒီးအဝဲ မတၤတဂၤမးန့ၣ် တကဲဝဲဒၣ် ပှၤလၢသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ခဲလၢာ်ဘၣ်. အဝဲန့ၣ်တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲဝဲဒၣ်လၢ အဝဲန့ၣ်န့ၣ် သုးက့ဃုတပၤစ့ၢ်ကီးလီၤ. သုးက့ဃုတပၤန့ၣ် ခဲအံၤန့ၣ် ပယီၤနာ်က့ၤန့ၣ် လၢတၢ်သ့တၢ်ဘၣ်အိၣ်ဒီးန့ၣ် ထိဝဲဒၣ်သုးကျိၤန့ၣ်လၢာ်သီအသိး, ဒီးထိဝဲဒၣ်သုးကျိၤန့ၣ် တုၤလၢတၢ်ဖိတၢ်လံၤတၢ်ပီးတၢ်လီလၢအပတီၢ်ထီသ့ၣ်တဖၣ်န့ၣ် သိဝဲဒၣ်ဒိၣ်ဒိၣ်မုၢ်မုၢ် ဒီးတပျုာ်ဝဲဒၣ်န့ၣ်လီၤ. ဒီးဖဲလၢအသိဝဲဒၣ်ဒိၣ်ဒိၣ်မုၢ်မုၢ် ဒီးမၤဝဲဒၣ်ဒ်အံၤအဆၢကတီၢ်အသိးဒီး ပထံၣ်ဘၣ်လၢတၢ်လၢပှၤကညီန့ၣ် ပကတဲလဲၣ် မၤနံၤစဲးကဲးကီး က့န့ၣ်မ့ၢ်ကစၢ်ယွၤခံဂၤတဂၤလီၤန့ၣ် ပှၤတဲဝဲ. အဃိသတးန့ၣ် ပကွၢ်က့ၤလၢသုးက့ဃုတၢ်ဒုးတၢ်ယၤအဂီၢ်န့ၣ် တၢ်ဟဲဝးနုာ်ကအိၣ်အဂီၢ် တမ့ၢ်မးနသိၣ် casino တမ့ၢ်မးနသိၣ်ထီၣ် ပကတဲ traffic ခ့န့ၣ်န့ၣ် အဃိသတးန့ၣ်ဒီး အဝဲ အိၣ်ဒၣ်လၢမၤဝဲဒၣ်စၢၢ်ပူၤထးပူၤ ဒ်သိးလၢ ဘူးလီၢ်လၢဃိာ်သၢဖျၢၣ်လၢန့ၣ်တပၤန့ၣ်, ဒီးဖဲန့ၣ်န့ၣ် တၢ်စၢၢ်ထးဝဲန့ၣ်န့ၣ် အိၣ်ဖးယံာ်ဖးယီၤလံမ့ၢ်နီၤ. ဒီးလၢစၢၢ်ထးဒ်န့ၣ်အဃိသတးဒီး ပထံၣ်ဘၣ်လၢ အဝဲန့ၣ်ကဘီယူၤသ့ၣ်တဖၣ်န့ၣ် လဲၤခးဝဲဒၣ်တၢ် ဒီးအဝဲဘၣ်သံစ့ၢ်ကီးဒီးပှၤဂုာ်ထံဂုာ်ကီၢ်ဂၤ လၢအဟဲမၤတၢ်လီၤဆီဒၣ်တရူးသ့ၣ်တဖၣ်စ့ၢ်ကီးန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် တၢ်လၢယအဲၣ်ဒိးတဲအီၤန့ၣ် အဝဲခိၣ်ဆၣ်တၢ်ဂ့ၢ်န့ၣ်, ခိၣ်ဆၣ်တၢ်ဂ့ၢ်န့ၣ် ပှၤကညီခိၣ်နူာ် ပှၤကညီဖျဲး အဝဲ ပှၤဝဲန့ၣ်န့ၣ်မ့ၢ်ဝဲဒၣ် ပှၤတဂၤခိၣ်ဆၣ်ဒီးပှၤကသ့ၣ်ညါလီၤန့ၣ် အဝဲလၢညါမံၤဒိၣ်ဒိၣ်မး, ဒီးအဝဲန့ၣ်န့ၣ် လိၣ်အီၤတဘျီဃီန့ၣ် ဒ်သိးလၢကအိၣ်ဒီးတၢ်စိတၢ်ကမီၤအဂီၢ်န့ၣ် ကဘၣ်မဃုကျဲယၤလဲၣ် ကဘၣ်မၤဒ်လဲၣ်န့ၣ် အဝဲဆိကမိၣ်ထီၣ်လီၤ. နဖဲလၢအဝဲမၤပာ်ဖှိၣ်မၤသကိးဒီး ပှၤ ဘကဖ ဘကဖ မ့ၢ်နီၤ ဗမာပြည်ကွန်မြူနစ်ပါတီ မ့ၢ်နီၤ ဘကဖ မ့ၢ်နီၤ အဆၢကတီၢ်န့ၣ် အဝဲ ထုးလီၤဖးကွၢ်သး ထုးလီၤဖးကွၢ်သးဒီးသိၣ်ထီၣ်ဝဲဒၣ် အတၢ်ဖံးတၢ်မၤလၢတၢ်မၤဝဲဒၣ်ဘ့, ဒီးမၤဝဲဒၣ်ဘ့တကးဒံးဘၣ်န့ၣ် လီၢ်ခံန့ၣ် ပှၤကိးအီၤ ဒ်သိးလၢအဝဲန့ၣ်န့ၣ် ပှၤကမၤသံအီၤဃီလီၤ. ဘၣ်ဆၣ်ဒီးဖဲလၢအဝဲန့ၣ်န့ၣ် လဲၤအိၣ်ဝဲဒၣ်လၢ ပကတဲလဲၣ်န့ၣ် ဟဲတုၤဝဲဒၣ်လၢတီၢ်ဆံတဘျီဃီန့ၣ် ပှၤဖီၣ်အီၤလီၤ သ့ၣ်ညါလၢပှၤတထံၣ်လိာ်သးဘၣ်. ဘၣ်ဆၣ်နာ်က့ဟီန့ၣ် အဝဲလၢလီၢ်ခံန့ၣ် အပှၤလၢ ပကတဲဘဲၣ်လဲယိညၣ်လဲယိန့ၣ်အိၣ်ဒ်တနီၤမ့ၢ်နီၤ, ဘဲၣ်လဲယိညၣ်လဲယိန့ၣ်အိၣ်ဒ်တနီၤန့ၣ် အဝဲ အိၣ်ဃဲလီၤ. နာ်က့န့ၣ် ပှၤဖီၣ်လံအခိၣ်လံ ကဘၣ်မၤဒ်လဲၣ် ကဘၣ်လဲၤဒ်လဲၣ် ကဘၣ်မၤဟူအသးဒ်လဲၣ် ကဘၣ် ပာ်သူၣ်ပာ်သးဒ်လဲၣ်န့ၣ် အဝဲဆိကမိၣ်လီၤ. နာ်က့ဒီးဖဲန့ၣ်အဆၢကတီၢ်န့ၣ် ဘၣ်လၢ Russia တၢ်ကစီၣ်ပာ်ဖျါဒၣ်လၢ ဘၣ်လၢ Russia အပှၤကသံၣ်သရၣ် ဟဲမၤတၢ်ဖဲတီၢ်ဆံတခါ, ဒီးအဝဲမၤ operation တခါဒီးအဝဲန့ၣ်န့ၣ် ဖီၣ်န့ၢ်က့ၤဝဲဒၣ်န့ၣ်လီၤ. ဖီၣ်န့ၢ်ဝဲဒၣ်တုၤလၢဖီၣ်န့ၢ်ဝဲန့ၣ် အဝဲဆိကမိၣ်ထီၣ်ဝဲဒၣ်လၢ ဘၣ်သ့ၣ်သ့ၣ်လၢအဝဲန့ၣ်ပယီၤ မ့ၢ်ခီလဲဝဲဒၣ် Russia ဒီးပယီၤန့ၣ် မ့ၢ်ခီလဲဝဲဒၣ်ပှၤသးသမူသ့ၣ်တဖၣ်န့ၣ် ဒီးအဝဲသ့ၣ်တဖၣ်န့ၣ် ကပျၢ်ထီၣ်ကွံာ်ဝဲ ဒီးအဝဲန့ၣ်ကဃ့က့ၤဝဲဒၣ်အခိၣ်အနၢ်န့ၣ်လီၤ. ဘၣ်ဆၣ်သနာ်က့န့ၣ် Russia ခိးဝဲဒၣ်တနံၣ်ခံနံၣ်ဒီးပှၤတတဲတၢ်နီတမံၤဘၣ်. ဒီးတုၤလၢပှၤတတဲတၢ်နီတမံၤဘၣ်အဃိသတးဒီး အဝဲသ့ၣ်တဖၣ်န့ၣ် ကိးသတြီထီၣ်ဝဲဒၣ်လၢကပျၢ်ထီၣ်ဝဲဒၣ်ပှၤခံဂၤန့ၣ်လီၤ. တုၤလၢကပျၢ်ထီၣ်ဝဲဒၣ်ပှၤခံဂၤလီၤန့ၣ် အဝဲမၤဒၣ်ဒ်လဲၣ်န့ၣ် တဲဝဲဒၣ်လၢ ခီပညီန့ၣ် တဲဝဲဒၣ်လၢ ခီပညီ Russia ဒီးအဝဲန့ၣ်ကီၢ်ပယီၤန့ၣ် တမ့ၢ်ပှၤလၢအသးလီပှၤသးသမူဘၣ်, ဒီးတမ့ၢ်စ့ၢ်ကီးလၢပှၤလၢအသူၣ်ကညီၤသးကညီၤအထံဖိကီၢ်ဖိဘၣ်. အဝဲကိးသတြီဝဲဒၣ်န့ၣ်ဒီးပျၢ်လီၤ. ဝဲကတဲဒၣ်ဘၣ်ဃးလၢ ပှၤကီၢ်ခံဘ့ၣ်န့ၣ် တအဲၣ်တၢ်မုာ်တၢ်ခုၣ်ဘၣ်. ဘၣ်ဆၣ်န့ၣ်ပှၤတပျၢ်လီၤဘၣ်. ပှၤတပျၢ်လီၤဘၣ်ဒီးအဝဲန့ၣ်န့ၣ် ဆိကမိၣ်ထီၣ်ဒၣ်လၢအသရၣ်ဖးဒိၣ်အဂီၢ်ဒုးကီလံ. ဘၣ်ဆၣ်သနာ်က့န့ၣ် လၢလီၢ်ခံကတၢၢ်န့ၣ် ပမ့ၢ်တဲလၢအသရၣ်ဖးဒိၣ်န့ၣ် အဝဲအိၣ်ဒီးတၢ်ဆိကမိၣ်စ့ၢ်ကီးလီၤ. ယကဘၣ်ရ့ဒီးခိၣ်နၢ်ယလဲၣ် ယကဘၣ်မၤဒ်လဲၣ်ဒီး အဝဲန့ၣ်မ့ၢ်တဲတၢ်ကတိၤလၢအလၢာ်န့ၣ် လီၢ်ခံဒီးပှၤဟ့ၣ်အီၤလၢအစဲးဆိယဲ ကပအိၣ်လၢဝ့ၢ်တကိးလီၤ. ဘၣ်ဆၣ်သနာ်က့န့ၣ် အဝဲသုးသး direction က့ၤလၢအအိၣ်လီၤ. တုၤလၢက့ၤလၢတၢ်လီၢ်ဘျီန့ၣ် အဝဲကြေညာလီၤဒၣ်လၢ သးဒုးကဒါဒီးပယီၤလံ. အဃိသတးဒီးအဝဲခိၣ်နူာ်ဂ့ၤထဲလဲၣ် မၤတၢ်ထဲလဲၣ်ဒီး ပှၤကိးဂၤဒဲးသ့ၣ်ညါလီၤမးနီၤ. တၢ်လၢအကြၢးကွၢ်လိသ့ၣ်တဖၣ်န့ၣ် ပကမၤဒ်လဲၣ်န့ၣ် အဝဲဒၣ်လၢယအဲၣ်ဒိးတဲဟီဒီး အဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ် ဘၣ်ဃးလၢတၢ်ဖီၣ်တၢ်စုကဝဲၤအဂ့ၢ်အကျိၤတကဲးဖိန့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲလၢ အဝဲ Iran ဒီးအမဲရကၤလီၤ. တၢ်လၢ Iran ဒီးအမဲရကၤန့ၣ် ဂုၢ်တသံနီၣ်တီၢ်တကးဘၣ်. နာ်က့န့ၣ် အမဲရကၤနာ်က့န့ၣ် မိၢ်တဲပာ်ဒိၣ်ပာ်ထီလီၤအသးယဲၢ်. ဘၣ်ဆၣ်သနာ်က့န့ၣ် ကမၤဝဲဒၣ် Iran လၢတဖျါမ့ၢ်အပူၤန့ၣ် တမ့ၢ်တၢ်ညီကးက့စ့ၢ်ကီးဘၣ်. နာ်က့န့ၣ် ဖဲလၢအဝဲန့ၣ်မၤဝဲဒၣ် ပကတဲ freedom ပကတဲ Project Freedom အတၢ်ရဲၣ်တၢ်ကျဲၤမဟါကိၣ်န့ၣ် မၤဝဲဒၣ်ဖဲတသီ ခံသီအကန့ၣ်ဝံၤ ဒီးအဝဲတုၤလၢခီဝဲဒၣ်ပီၣ်လဲၣ်န့ၣ် ဘျီဃီန့ၣ် အဝဲပကတဲလၢ အဝဲပတုာ်ကဒီး ပတုာ်ကဒီးဒီးကတဲသကိးတၢ် ဘၣ်ဆၣ်သနာ်က့န့ၣ် အမဲရကၤဃီန့ၣ် အဝဲ အတၢ်ကူၣ်တၢ်ဆိကမိၣ်တလၢာ်မး တဲသကိးတၢ်လၢ EU ခိၣ်နၢ် ဘၣ်ဃးလၢအဝဲန့ၣ် Iran န့ၣ် တဘၣ်အိၣ်ဒီးတၢ်စုကဝဲၤလၢအဒိၣ်ထီၣ် Iran န့ၣ် တဘၣ်အိၣ်ဒီးတၢ်စုကဝဲၤလၢအအါဂီၢ်ဘၣ်န့ၣ် က့ၤတဲကဒီးဝဲဖဲန့ၣ် တုၤလၢက့ၤတဲဝဲဒၣ်ဖဲန့ၣ်ဝံၤဘျီန့ၣ် အဝဲ တၢ်လၢတၢ်မၤသးန့ၣ်တၢ်မနုၤလဲၣ်န့ၣ် အဝဲ France အကဘီစ့ၢ်ကီးန့ၣ် နကွၢ်လၢ Reuters တၢ်ကစီၣ်ပာ်ဖျါဝဲဒၣ်န့ၣ် အဝဲ France ကဘီစ့ၢ်ကီးန့ၣ် အဝဲနုာ်လီၤဝဲဒၣ်လၢ ပကတဲလဲၣ်န့ၣ် နုာ်လီၤဝဲဒၣ်လၢ ပီၣ်လဲၣ်ထံယွၤကျိၤဝဲန့ၣ် ဒီးမ့ၢ်လၢကလဲၤလၢတၢ်ဒီသဒၢအဂီၢ်ဧါ, မ့ၢ်ကလဲၤလၢ ကဒုးတၢ်အဂီၢ်ဧါ, ကလဲၤလၢအက့ၢ်အဂီၤဒ်လဲၣ်ဒီးပှၤတသ့ၣ်ညါအီၤမးနီၤ. နတၢ်ခဲလၢာ်န့ၣ်အိၣ်ဒၣ်လၢ Donald Trump အတၢ်ရဲၣ်တၢ်ကျဲၤ ဒီးတၢ်ဆိကမိၣ်ဆိကမး ဒီးတၢ်ဖျဲးခဲလၢာ်လီၤမးနီၤ. ဒီး Donald Trump န့ၣ် အဝဲန့ၣ်န့ၣ် အဝဲလဲၤဟံးက့ၤစ့ၢ်ကီး သုးမုၢ်သံၣ်ဘိလၢလဲၤဆီလီၤအသးလၢ ပကတဲလဲၣ်န့ၣ် လဲၤဆီလီၤအသးလၢ အအံၤမး လဲၤဆီလီၤအသးလၢ အဝဲန့ၣ် Germany အပူၤ ပှၤလၢကထိကထိသ့ၣ်တဖၣ်န့ၣ် လဲၤဟံးက့ၤဝဲဒၣ်, ဒီးအဝဲန့ၣ်န့ၣ် ဆှၢလီၤဝဲဒၣ်ဆူ Iran အပူၤန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးန့ၣ်လီၤ. တခါ, ဒီးနမ့ၢ်ကွၢ်က့ၤလၢ global politics အတၢ်အိၣ်သးဟီဒီး ပကွၢ်နာ်က့လၢတရူးန့ၣ် အဝဲပှၤဒုးဝဲဒၣ် Iran န့ၣ် ပှၤလၢအဘၣ်ဒိဆါကတၢၢ်ဟီန့ၣ် လၢအကျါန့ၣ်ပာ်စ့ၢ်ကီးဒီးတရူးန့ၣ်လီၤ. တရူးန့ၣ်နကွၢ်န့ၣ် အဝဲမၤဝဲဒၣ် အပီၣ်လဲၣ် ထံအကျဲန့ၣ် ဒ်သိးသုတခီဘၣ်ဝဲဒၣ် ပကတဲ မၤလကၤ ယံာ်လၢအကၠါတဂ့ၤ ဟီၣ်မိၣ် ယံာ်လၢအကၠါမ့ၢ်တဂ့ၤန့ၣ် အဝဲမၤဝဲဒၣ် မ့မ့ၢ်လၢ ကၠီၣ်ပတာ်ဝဲဒၣ် မၤလကၤ ယံာ်လၢအကၠါကန့ၢ်အဂီၢ်ဃီန့ၣ် အဝဲတ့ထီၣ်ဝဲဒၣ်လၢကၠီၣ်ဖၠူၣ်စံးမၤက့ဒီးဆူတရူးကီၢ် ကၠီၣ်ပတာ်ဝဲဒၣ် အဝဲန့ၣ် ဟီၣ်မိၣ် ယံာ်လၢအကၠါကန့ၢ်အဂီၢ်န့ၣ် မၤဝဲဒၣ်တဂၤတဘိဒီးက့ၤဆူအဝဲန့ၣ် Pakistan ဘၣ်ဆၣ်ဒီး တၢ်ကစီၣ်ဟးထီၣ်ဝဲဒၣ်လၢ ဖဲလၢကျဲလၢက့ၤဝဲဒၣ်လၢ Iran ဒီးဆူ Pakistan န့ၣ် အဝဲဆှၢသိတန့ၢ်လၢၤဘၣ်. ဆှၢသိတန့ၢ်လၢမနုၤအဃိလဲၣ်န့ၣ် အံၣ်စရ့လးခးလီၤဝဲဒၣ်မ့ၣ်ပိၢ်ဒီးတၢ်ဟးဂီၤကွံာ်ဝဲဒၣ်န့ၣ်လီၤန့ၣ် တၢ်ကစီၣ်ပာ်ဖျါဝဲဒၣ်. ဒ်န့ၣ်အသိးန့ၣ် လၢသိတလဲၤလၢၤဘၣ်ဒ်န့ၣ်အသိးပျၢၤဒီး တရူးကီၢ်ခဲအံၤန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဒိၣ်ဒိၣ်မုၢ်မုၢ်န့ၣ်လီၤ. ဒီးလၢကွၢ်ဆၢၣ်မဲာ်တၢ်ကီတၢ်ခဲဒိၣ်ဒိၣ်မုၢ်မုၢ်ဒ်န့ၣ်အဃိသတးဒီး ပှၤတနီၤစံးဝဲဒၣ်လၢတၢ်ဒုးဝဲန့ၣ် ကနးဝဲဒၣ်ထဲတရူး sorry ကနးဝဲဒၣ်ထဲအဝဲ Iran ဒီဟီၣ်ခိၣ်အဂၤလီၤ. ဘၣ်ဆၣ်ဒီးပှၤလၢအတူၢ်ဘၣ် ပှၤလၢအဆူၣ်ကတၢၢ်လၢ မုၢ်ကျိၤဝဲၤကွာ်အဒိၣ်ကတၢၢ်န့ၣ်မ့ၢ်ဝဲဒၣ် တရူးလီၤန့ၣ် အဝဲတၢ်ကစီၣ်တနီၤပာ်ဖျါစ့ၢ်ကီးဒၣ်န့ၣ်လီၤ. အဝဲတခါ ဒီးမ့ၢ်ကွၢ်က့ၤလၢ Indo-Pacific အကိးညါပူၤန့ၣ် ပှၤလၢဟူးဂဲၤန့ၣ် ပကတဲလဲၣ်ဖုၣ်ခီၣ် အမဲရကၤပာ်လီၤဝဲဒၣ် ဖုၣ်ခီၣ်မ့ၢ်ဂ့ၤ South Korea မ့ၢ်ဂ့ၤ ဒီးပကတဲလၢ Philippines မ့ၢ်ဂ့ၤ ဒီးမဟါန့ၣ် မၤဝဲဒၣ် military exercise တခါ ဒီးမ့ၢ်ကွၢ်က့ၤလၢဖုၣ်ခီၣ်န့ၣ် အဝဲစးထီၣ်လၢအထူးအဆူၣ်ဝဲဒၣ်လၢတၢ်ဒုး 1945 နံၣ် ဒီးတုၤလၢခဲအံၤန့ၣ် အဝဲခဲအံၤဆၢကတီၢ်ခဲအံၤန့ၣ် အဝဲမ့ၢ်ဝဲဒၣ် တၢ်တၢတၢတဘျီလၢအပာ်ဖျါထီၣ်ဝဲဒၣ်အသုးမုၢ်ဒိၣ် အတၢ်ဟူးတၢ်ဂဲၤ လၢအခးဝဲဒၣ်ဒီးဒိကံၣ်ဒိၣ်ဒိၣ်မုၢ်မုၢ်သ့ၣ်တဖၣ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါဒၣ်န့ၣ်လီၤ. ဘၣ်ဆၣ်ဒီးမၤဝဲဒၣ်ဒ်အဃိသတးဒီး အဝဲတရူးဃီဒီးကွၢ်တန့ၢ်ဘၣ်, တရူးန့ၣ်ကွၢ်တမုာ်ဘၣ်. တၢ်ဝဲဒုးခါဆူမဲာ်ညါန့ၣ် ကမၤပှၤလီၤ. ပှၤဝဲအံၤဆူလၢဟီၣ်ခိၣ်တၢ်ဒုးလံ, ဘၣ်မနုၤဃိဘၣ်မၤသးဒ်လဲၣ်န့ၣ် ကတဲဝဲကိးအကလုာ်ကလုာ်လီၤ. ဘၣ်ဆၣ်သနာ်က့ဟီဒ်လဲၣ်လီၤဂ့ၤန့ၣ် အဝဲသ့ၣ်တဖၣ်န့ၣ် ပာ်လီၤသးလၢအိၣ်ဒီး အဆိအဆၣ်အနၢ်အဃိသတးန့ၣ် အဝဲအတၢ်မၤအိၣ်ဒီးအကစၢ်မၤဒၣ်ဝဲလီၤ. အဝဲန့ၣ်တခါ တၢ်လၢပအဲၣ်ဒိးတဲအီၤန့ၣ်လီၤ. လီၢ်ခံကတၢၢ်ယအဲၣ်ဒိးတဲလၢ Ukraine ဒီး Russia လီၤ. Ukraine ဒီး Russia န့ၣ် မဟါကိၣ်န့ၣ် အဝဲကတံာ်ဝဲဒၣ်တၢ်ဒုးဖဲ အဝဲန့ၣ်န့ၣ် Ukraine တၢ်မၤနၢၤအမုၢ်နံၤတနံၤခံနံၤန့ၣ်လီၤ. ဘၣ်ဆၣ်သနာ်က့န့ၣ် တဲဝဲဒၣ်လၢပတံာ်ဝဲ ဘၣ်ဆၣ်သနာ်က့န့ၣ် တၢ်ဒုးတၢ်ယၤအီၤန့ၣ် ဆဲးကဲထီၣ်အသး ဒီးတၢ်ဒုးတၢ်ယၤအီၤန့ၣ် ဆဲးလဲၤအသးကွ့ၢ်ကွ့ၢ်လီၤန့ၣ် အဝဲတၢ်ကစီၣ်ပာ်ဖျါဒၣ်န့ၣ်လီၤ. တုၤဒၣ်လဲာ်လၢ Ukraine အ drone န့ၣ် လဲၤဘၣ်ဝဲဒၣ် sorry, Russia အ drone န့ၣ် လဲၤဘၣ်ဝဲဒၣ် Ukraine အမိၢ်ကၠိကၠိ ဒီးပှၤဘၣ်သံဘၣ်ပှၢ်ဝဲန့ၣ်အိၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ Ukraine အီၤဒုးဒုးတၢ်အီၤဒုး ပကတဲလၢပံာ်သးလီၤမးနီၤ. အဝဲဒုးန့ၣ်ဒုးလီၤလၢပကတဲလၢပှၤယ့ၣ်နၢ်အကျိၤ အကဘီယူၤပျီ ဒီးပကတဲလၢဒ်သိးအဝဲန့ၣ် ပကတဲ government building အတၢ်သိၣ်ထီၣ်သ့ၣ်တဖၣ်န့ၣ်လီၤ. အဃိသတးဒီး ဆူမဲာ်ညါဒုး ပခိးကွၢ်သးစ့ၢ်နီၤ, အဝဲဒုးကမၤသးဒ်လဲၣ်ဒီး ပမၤမချုးပကတဲပျဲလိာ်ပသးမးနီၤ. နာ်က့တၢ်လၢယတဲအီၤသ့ၣ်တဖၣ်န့ၣ် အိၣ်လၢတၢ်ကစီၣ်ပူၤခဲလၢာ်လံ, တမ့ၢ်ဝဲဒၣ်ယလီတၢ်ဘၣ်မးနီၤ. မ့ၢ်ဒၣ်တၢ်အိၣ်လၢတၢ်ကစီၣ်ပူၤခဲလၢာ်ဒီးယတဲဖျါနီၤ. တၢ်ဘျုး.